Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 2 သီလံနီၤ, 2022 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ပကပာ်ဖျါထီၣ်ဝဲဒၣ်နီၤ, ပှၤကညီဖိသ့ၣ်တဖၣ်န့ၣ်နီၤ သလးလီၤသးလၢဟီၣ်ခိၣ်ဒီး ပထံၣ်ဘၣ်ဝဲဒၣ်လၢနီၤ ပှၤကညီဒိးန့ၢ်ဘၣ်က့ၤဝဲဒၣ်နီၤ တၢ်ခွဲးတၢ်ယာ်လၢထံဂုၤကီၢ်ဂၤလၢကယူာ်ထီၣ်ထီဝဲဒၣ် ကညီနီၣ် 100 နီၤ, ပအိၣ်ဝဲဒၣ်လၢပထံလီၢ်ကီၢ်ပူၤခါန့ၣ်နီၤ လၢကညီကီၢ်စဲၣ်န့ၣ် ပယူာ်ထီၣ်ဘၣ်ပကညီနီၣ် 100, ဘၣ်ဆၣ်ဒီးလၢကီၢ်ပယီၤပူၤန့ၣ်နီၤ ပမ့ၢ်ယူာ်ထီၣ်ပနီၣ် 100 န့ၣ် ပဘၣ်ယူာ်ထီၣ်ဝဲဒၣ်လၢပယီၤနီၣ် 100 ဖီလာ်နီၤ. ဘၣ်ဆၣ်ဒီးနီၤ ပဟဲတုၤဝဲဒၣ်လၢကီၢ်အမဲရကၤဝဲအံၤန့ၣ်နီၤ ပတဘၣ်အိၣ်လၢၤလၢပယီၤသ့ၣ်တဖၣ်ဖီလာ်လၢၤဘၣ်နီၤ. အဝဲန့ၣ် မဟါကတနံၤန့ၣ်နီၤ ယကျါလီၤဝဲဒၣ်နီၣ် 100 သ့ၣ်တဖၣ်လၢအမ့ၢ်ဒၣ်ကလုာ်လၢအမၤတၢ်လၢ JBS သ့ၣ်တဖၣ်နီၤ လၢယရူပူၤန့ၣ်နီၤ, ဒီးယကျါလီၤဝဲဒၣ်ပှၤကညီအနီၣ် 100 နီၤ, ဒီးအခီၣ်ထံးန့ၣ်နီၤ ပာ်ဃုာ်ပှၤကညီနီၣ် 100 နီၤ, ခီၣ်ထံးန့ၣ် ယဆိကမိၣ်အီၤ ပှၤကညီနီၣ် 100 ဒီး ယကကျါယံာ်ဒီးပယီၤနီၣ် 100 မ့ၢ်နီၤ, ခဲကပှၤကညီဖိမ့ၢ်ထံၣ်ဒီးတတၢ်ဝဲဘၣ်နီၤ. နာ်က့ယဆိကမိၣ်အဂၤတဘိ, အဝဲန့ၣ် လၢပူၤကွံာ်ပူၤကွံာ်န့ၣ်နီၤ လၢကီၢ်ပယီၤပူၤန့ၣ် ပဘၣ်အိၣ်လၢပယီၤနီၣ် 100 အဖီလာ်လဲၣ်လဲၣ်လီၤ. ခဲအံၤန့ၣ် ပတဘၣ်အိၣ်လၢၤလၢအဖီလာ်ဘၣ်အဃိသတးန့ၣ် တလိၣ်ဘၣ် ယကကျါတဃဲၤနီၤ ကပာ်ဖျါထီၣ်ဝဲဒၣ်လၢနီၤ ပတဘၣ်အိၣ်လၢၤလၢပှၤသ့ၣ်တဖၣ်အံၤအဖီလာ်ဘၣ်နီၤ. အဃိသတးန့ၣ် ယကျါလီၤကညီနီၣ် 100 ပယီၤနီၣ် 100 နီၤ, အဲၣ်ဒိးစံးတၢ်န့ၣ်နီၤ ပနီၣ် 100 ဒၣ်ဝဲန့ၣ်နီၤ ပယူာ်ထီၣ်ထီအီၤန့ၣ်သ့လံနီၤ, တအိၣ်လၢၤလၢအဝဲန့ၣ် ပယီၤနီၣ် 100 ဖီလာ်ဘၣ် လၢထံဒိၣ်ကီၢ်လဲၢ်ဝဲအံၤဒီး အဝဲန့ၣ် ယက share ဝဲဒၣ်သုနီၤ လၢပှၤကညီဖိလၢအဝဲန့ၣ် Utica City Hall ဒၣ်ဝဲနီၤ, အဝဲသ့ၣ်ယူာ်ထီၣ်ဝဲဒၣ်ကညီနီၣ် 100 နီၤ, မ့ၢ်ဝံၤန့ၣ်နီၤ သးဝံၣ်ဝဲဒၣ်နီၤ အဝဲန့ၣ် ကညီ အဝဲန့ၣ်တၢ်သးဝံၣ်နီၤ, ယက share ဝဲဒၣ် screen share ဝဲဒၣ်သုမ့ၢ်နီၤ, ဘၣ်သ့ၣ်သ့ၣ်ပှၤကညီဖိလၢကီၢ်စဲၣ်အဂၤသ့ၣ်နီၤ အဝဲန့ၣ်တထံၣ်ဒံးဘၣ်အဃိန့ၣ် ပက share မ့ၢ်နီၤ, မ့ၢ်ထံၣ်လံနာ်က့သ့ၣ်နီၤ ကဲဝဲဒၣ်လၢတၢ် ပကတဲတၢ်လဲၣ် ပာ်ကဖၢလၢသးမ့ၢ်နီၤ. ဒီးဖဲဖဲအံၤန့ၣ် Today was a joyous day for thousands of members of Utica's Karen community. They gathered at Utica City Hall, played ethnic music and sang, dressed in their native clothing, and got to take part in a historic event in the city some have called home for more than two decades now. Now, with the coordinations with the city officials here, we are able to raise our flags for the very first time in the city where we live. We've been here for 22 years, and this is the very first time, and we do take very great pride of our heritage. And there are approximately 8,000 Karen people living in the Utica area, and they are originally from Burma. TurboTax offers three ways to get your taxes done right. File on your own, with live expert help. အဃိသတးန့ၣ် လၢ Utica တဝဲန့ၣ်နီၤ ပှၤကညီအိၣ်ဝဲဒၣ်နီၤ အဝဲန့ၣ် 8000 ဃၣ်ဃၣ်ညါနီၤ, 8000 ဃၣ်ဃၣ်ညါနီၤ, အဝဲန့ၣ်တမ့ၢ်တၢ်စှၤဘၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်လၢပကတဲတၢ်လဲၣ်နီၤ အလီၤတိၢ်လီၤဆီနီၤ, လၢပအိၣ်လၢပထံကီၢ်န့ၣ်နီၤ တၢ်ခွဲးတၢ်ယာ်လၢအမ့ၢ်ဒၣ် basic နီၤ လၢကအိၣ်ဘၣ်ကၠိဂ့ၤဂ့ၤဘၣ်ဘၣ်မ့ၢ်ဂ့ၤနီၤ, ကူစါယါဘျါဘၣ်သးဂ့ၤဂ့ၤဘၣ်ဘၣ်မ့ၢ်ဂ့ၤ, ကအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်မ့ၢ်ဂ့ၤ, ကဒိးဘၣ်ခီၣ်ဖံးသ့ၣ်မတၤသ့ၣ်နီၤ, အိၣ်ဒီးတၢ်အိၣ်မူလၢ lifestyle လၢအိၣ်ဒီးပတီၢ်နီၤ, လၢပှၤဟီၣ်ခိၣ်ဖိကြၢးကိးဂၤဒဲးကြၢးဒိးန့ၢ်ဘၣ်န့ၣ်နီၤ, ပဝဲပှၤကညီဖိအါဂၤလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်နီၤ တဒိးန့ၢ်ဘၣ်ဘၣ်. တုၤလၢခဲအံၤဒၣ်လဲာ်နီၤ ပပှၤကလုာ်သ့ၣ်တဖၣ်န့ၣ်နီၤ ဘၣ်ဃ့ၢ်မှံဟးဖျိးဝဲဒၣ် အိၣ်ဝဲဒၣ်အါမးဒံးနီၤ, ဘၣ်ဆၣ်ဒီးနီၤ တၢ်ဆၢကတီၢ်ဆီတလဲလံနီၤ, ပထံၣ်ဘၣ်ဝဲဒၣ်ကညီသးစၢ်လၢလဲၤထီၣ်လဲၤထီအိၣ်အါမးနီၤ, လၢသးအိၣ်မၤစၢၤက့ၤပှၤကလုာ် သးအိၣ်ထၢဖှိၣ်ဝၣ်ဖှိၣ်လိာ်က့ၤသးအိၣ်ဝဲဒၣ်အါမးနီၤ. ဒ်န့ၣ်အသိးနီၤ ပထံၣ်ဘၣ်ဒၣ်ကညီဖိလၢဟဲအိၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်စ့ၢ်ကီးနီၤ, ပမ့မ့ၢ်ဝဲဒၣ်နီၤ ပှၤလၢအမ့ၢ်ဒၣ်ပှၤကလုာ်ကစုသ့ၣ်တဖၣ်ဒၣ်လဲာ်နီၤ, တစဲးဘၣ်တစဲးန့ၣ်နီၤ ပစိာ်ကဖီထီၣ်က့ၤဝဲဒၣ်ပပှၤကလုာ်န့ၣ်န့ၣ်နီၤ, တစဲးဘၣ်တစဲးန့ၣ်နီၤ ပယူာ်ထီၣ်ဝဲဒၣ်ပနီၣ် 100 လၢထံကီၢ်လၢအဒိၣ်ကတၢၢ်လၢကီၢ်အမဲရကၤပူၤဒၣ်လဲာ်န့ၢ်ဝဲဒၣ်န့ၣ်နီၤ, မ့ၢ်ဝဲဒၣ်တၢ်သးခုစံးဒိၣ်လဲၣ်နီၤ. အဃိသတးန့ၣ်နီၤ ပတ့ၢ်စၢ်လီၤအလီၢ်တအိၣ်ဘၣ်နီၤ. ပှၤကညီဖိဟဲအိၣ်ဝဲဒၣ်လၢနီၤ Utica န့ၣ် အိၣ်ဝဲဒၣ်နံၣ် 22 နံၣ်ထဲန့ၣ်ညါလံနီၤ. အဃိသတးန့ၣ်နီၤ တနံၤညါအံၤလၢအဝဲသ့ၣ်ယူာ်ထီၣ်ဘၣ်ဝဲဒၣ်နီၣ် 100 ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်သးခုဖးဒိၣ်တခါနီၤ, လၢပာ်ဖျါထီၣ်ဝဲဒၣ်လၢဝ့ၢ်တဖျၢၣ်အံၤမ့ၢ်စ့ၢ်ကီးဒၣ်ပှၤကညီဖိဝ့ၢ်နီၤ represent မ့ၢ်နီၤ, ဖဲလၢပဟဲဝဲဒၣ်လၢ အဝဲန့ၣ် ကီၢ်အမဲရကၤခါန့ၣ်နီၤ ပှၤတနီၤနီၤတဲဒၣ်လၢပကက့ၤနီၤ တမ့ၢ်ပကလဲၤဘၣ်နီၤ. စံးတၢ်န့ၣ် ပဟဲအိၣ်ဖဲအံၤန့ၣ်နီၤ ကကဲထီၣ်ဝဲဒၣ်ပထံပကီၢ်နီၤ ကကဲထီၣ်ဝဲဒၣ်ပဒူသဝီနီၤ ဒီးပဟဲအိၣ်နီၤ ပှၤအါဂၤကဲထီၣ်ဝဲဒၣ် citizen သ့ၣ်တဖၣ်နီၤ. ဘၣ်ဆၣ်ဒီးတမ့ၢ်လၢပသးပ့ၤနီၣ်ဝဲဒၣ် ပတၢ်ဟဲလီၤစၢၤလီၤသွဲၣ်မ့ၢ်ဂ့ၤနီၤ ပပှၤကလုာ်လၢထံလီၢ်ကီၢ်ပူၤဘၣ်နီၤ. စံးတၢ်န့ၣ်နီၤ တၢ်လၢပဝဲပှၤကညီဖိတဖၣ်န့ၣ် ပကသလးလိာ်သးလၢဟီၣ်ခိၣ်တၢ်လီၢ်သကုၤမ့ၢ်နီၤ. ဒ်ကစၢ်ယွၤအၢၣ်လီၤဝဲဒၣ်စီၤအၤဘြၤဟၣ်နီၤ သုးဖိသ့ၣ်တဖၣ်န့ၣ် ကလီၤဂာ်ဒ်သိးမဲလၢမဲမုၢ်ခိၣ်နီၤ ပှၤကညီဖိသ့ၣ်တဖၣ်စ့ၢ်ကီးနီၤ ကသလးလိာ်သးဒ်သိးမဲလၢမဲမုၢ်ခိၣ်မ့ၢ်နီၤ. အဝဲန့ၣ်နီၤ မ့ၢ်ဒၣ်တၢ်တခါလၢပဆၢထံၣ်ဆၢနၢ်ဟူနီၤ ဒီးပသးခုနီၤ ဖဲလၢပထံၣ်ဘၣ်နီၤ. အဃိသတးန့ၣ် ပှၤကညီဖိလၢ Utica သ့ၣ်တဖၣ် congratulation နီၤ. အဝဲန့ၣ် Utica ဒ်လဲၣ်တတုၤဘူးနီတဘျီဘၣ်. ပှၤလၢယသ့ၣ်ညါဖဲန့ၣ် အိၣ်ကဲတသ့ၣ်ညါဘၣ်. ဆူညါတခါန့ၣ်နီၤ ကပာ်ဖျါထီၣ်ဝဲဒၣ်လၢ အဝဲအံၤန့ၣ်နီၤ ပှၤကညီစ့ၢ်ကီးလီၤနီၤ ဘၣ်တၢ်ဃုထၢထီၣ်ဝဲဒၣ်အီၤလၢနီၤ NUG နီၤ အခၢၣ်စးလၢကမ့ၢ်ဝဲဒၣ်နီၤ မီၢ်သီလၢအမၤတၢ် ပကတဲတၢ်လဲၣ် ရ့လိာ်သးဒီး Japan ကီၢ်အဂီၢ်နီၤ ဘၣ်တၢ်ဆှၢအီၤဒီးလၢ Japan ကီၢ်နီၤ ဒီးအမံၤမ့ၢ်ဝဲဒၣ်နီၤ စီၤဘၣ်လါသ့ဒၣ်ဝဲနီၤ NUG ဒၣ်ဝဲပာ်ထီၣ်ဝဲဒၣ်အီၤ ဒ်အမ့ၢ်ဝဲဒၣ်နီၤ ဂျပန်နိုင်ငံဆိုင်ရာကိုယ်စားလှယ်နီၤ တၢ်ရ့လိာ်မုာ်လိာ်ဒီး Japan ထံကီၢ်အဂီၢ်နီၤ. အဃိန့ၣ် ကညီဖိလဲၤထီၣ်လဲၤထီနီၤ ဒီးပကကွၢ်ဒၣ်ဖဲအံၤန့ၣ်နီၤ NUG ဒၣ်ဝဲနီၤ ဃုထၢထီၣ်ဝဲဒၣ်နီၤ စီၤဘၣ်လါသ့နီၤ လၢလါ February 1 သီနံၤန့ၣ် ဘိးဘၣ်ရၤလီၤဝဲဒၣ်လၢနီၤ ကမ့ၢ်ဝဲဒၣ်ပှၤခၢၣ်စးတဂၤလၢတၢ်ရ့လိာ်သးလၢ Japan ထံကီၢ်အဂီၢ်နီၤ ဒီးလၢနီၤ NUG သ့ၣ်တဖၣ် တၢ်ရ့လိာ်မုာ်လိာ်သးလၢ Japan ထံကီၢ်ကလဲၤထီၣ်လဲၤထီဝဲဒၣ်အဂီၢ်န့ၣ်နီၤ အဝဲသ့ၣ်ဃုထၢထီၣ်ဝဲဒၣ်နီၤ စီၤဘၣ်လါသ့နီၤ ဒီးစီၤဘၣ်လါသ့ဝဲအံၤန့ၣ်နီၤ မ့ၢ်ဝဲဒၣ်ပှၤတဂၤလၢနီၤ အိၣ်ဝဲဒၣ်ဒီးတၢ်လၢ်နီၤ လၢမ့ၢ်ပှၤလၢတီခိၣ်ရိၣ်မဲတၢ်သ့န့ၣ် ပတဲဝဲဒၣ်သ့နီၤ ဘၣ်မနုၤဃိလဲၣ်နီၤ အဝဲမ့ၢ်ဒၣ်ပှၤလၢအဒုးအိၣ်ထီၣ်ဝဲဒၣ် Karen National League နီၤ Japan နီၤ KNL ဒုးအိၣ်ထီၣ်စ့ၢ်ကီးဝဲဒၣ် Karen Information Space Japan နီၤ KIS နီၤ Karen National Foundation Japan နီၤ KNF Association of United Nations in Japan AUN Refugee Coordination Committee Japan နီၤ RCCJ နီၤ. အဃိသတးန့ၣ် ပှၤကညီအဝဲန့ၣ် တၢ်ကရၢကရိသ့ၣ်အိၣ်အါမးနီၤ, အိၣ်အါမးနီၤ, မ့ၢ်သ့မ့ၢ်ဘၣ်န့ၣ်နီၤ ပကဘၣ်အဝဲန့ၣ် network လိာ်က့ၤသးနီၤ, စံးတၢ်န့ၣ် ပကဘၣ်အဝဲန့ၣ် ဖီၣ်လိာ်က့ၤသးစုနီၤ, နကွၢ်စၢ်ဝဲနီၤ အဝဲန့ၣ်တၢ်ကရၢကရိသ့ၣ်တဖၣ်အံၤနီၤ Karen National League Japan နီၤ, လၢ Japan ကီၢ် Karen Information Space နီၤ KIS နီၤ, အဃိသတးန့ၣ် သုမ့ၢ်တသ့ၣ်ညါဒ်န့ၣ် လဲၤဆဲးကွၢ် Karen Information Space လၢ Japan ဘၣ်သ့ၣ်သ့ၣ် အဝဲသ့ၣ်ကပာ်ဖျါထီၣ်ကညီဖိလၢလဲၤအိၣ်လၢ Japan ထံကီၢ်အဂ့ၢ်အကျိၤဧါနီၤ, Karen National Foundation Japan နီၤ, KNF Association of United Nations in Japan နီၤ AUN Refugee Coordination Committee နီၤ, အဃိသတးန့ၣ် ပှၤကညီတၢ်ကရၢကရိသ့ၣ်တဖၣ်အိၣ်အါမးနီၤ, လီၤကမၢကမၣ်ဘီနီၤ, လီၤကမၢကမၣ်ဒိၣ်မးနီၤ, ဒီးအဝဲန့ၣ်နီၤ သးစၢ်မုၣ်တဂၤအံၤစ့ၢ်ကီးနီၤ လၢ Omaha Nebraska နီၤ, အဝဲန့ၣ် Major ဘီနီၤ, အဝဲစ့ၢ်ကီးနီၤ ဟူးဂဲၤသပှၢ်စ့ၢ်ကီးလၢတၢ်ကူၣ်ဘၣ်ကူၣ်သ့တပၤနီၤ, မ့ၢ်စ့ၢ်ကီးသးစၢ်တဂၤလၢအဖျဲးဝဲဒၣ်ဒိၣ်မးနီၤ, အဃိသတးန့ၣ် အဝဲ manage စ့ၢ်ကီးဝဲဒၣ် Karen Educational အဝဲန့ၣ် page နီၤ, တခါန့ၣ်နီၤ, အဝဲန့ၣ် information လၢအကဲဘျုးအိၣ်အါမး ယထံၣ်ဝဲဒၣ်သးစၢ်သ့ၣ်တဖၣ်လၢနီၤ ထီၣ်ဝဲဒၣ်ကၠိဒိကၠိထီၣ်အကလုာ်ကလုာ်သ့ၣ်တဖၣ် အဝဲသ့ၣ် share ဝဲဒၣ် experience နီၤ, အဃိန့ၣ် ဟ့ၣ်ဂံၢ်ဘါဝဲဒၣ်သုးဖိသ့ၣ်တဖၣ် သးစၢ်သ့ၣ်တဖၣ်လၢနီၤ ကလဲၤနုာ်လီၤအဝဲန့ၣ် ကလဲၤနုာ်လီၤအဝဲန့ၣ် follow ဝဲဒၣ် page တခါန့ၣ်နီၤ, ကကဲဘျုးဝဲဒၣ်အဝဲသ့ၣ်အဂီၢ်မ့ၢ်နီၤ, ယကကွၢ်လီၤတံၢ်ဝဲဒၣ်မ့ၢ် Karen Educational Resource နီၤ, အဃိသတးန့ၣ် Karen Educational Resource န့ၣ်နီၤ မ့ၢ်ဝဲဒၣ် page တခါလၢအကဲဘျုးဝဲဒၣ်လၢနီၤ ကညီဖိသ့ၣ်တဖၣ်လီၤဆီဒၣ်တၢ် သူၣ်ဘီၣ်သးစၢ်လၢအဖံးလိမၤဒိတၢ်သ့ၣ်တဖၣ်အဂီၢ်နီၤ, အဝဲသ့ၣ်ကထံၣ်ဘၣ်ဝဲဒၣ်လၢသးစၢ်လၢနီၤ အမၤလိတၢ်လၢ professional career အကလုာ်ကလုာ်နီၤ, တနီၤန့ၣ်လၢ nurse နီၤ, တနီၤနီၤန့ၣ်လၢ အဝဲန့ၣ်ကသံၣ်သရၣ်, တနီၤန့ၣ်လၢပကတဲတၢ်လဲၣ် beauty ဧါနီၤ, ဒ်သိးတၢ်ဆဲးဃံဧါ မနုၤမတၤနီၤ, တၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်သ့တၢ်ဘၣ်ခဲလၢာ်ခဲဆ့လီၤနီၤ. အဃိသတးန့ၣ်နီၤ ပထံၣ်ဝဲဒၣ်ကညီဖိလဲၤထီၣ်လဲၤထီန့ၣ်နီၤ မ့ၢ်ဝဲဒၣ်တၢ်သးမုာ်ဒိၣ်မးနီၤ. I should come to Utica. ယမ့ၢ်လဲၤန့ၣ် ပှၤကွဲးမုာ်ယၤက့ၤ ယတသ့ၣ်ညါဘၣ်နီတဂၤဘၣ်. Hello. ဘၣ်သးလဲၤနီၤ အဝဲန့ၣ်လၢပှၤကညီဖိအိၣ်လီၤ. Okay, ခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုလၢနီၤ မၣ်ကၠီနံၤဒၣ်ဝဲနီၤ, သုနီၣ်ဘၣ်ဒ်အမၣ်ကၠီနံၤဒၣ်ဝဲန့ၣ်နီၤ, ပယီၤသုးဒၣ်ဝဲန့ၣ် နီၣ်ထံၣ်လီၤကွံာ်ဟံၣ်ဖိဃီဖိလၢဟံၣ်နီၤ, ဒီးပယီၤသုးဒၣ်ဝဲပံးတဃာ်ဝဲဒၣ်ဟံၣ်နီၤ, လၢအဝဲဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်တၢ်ဆီၣ်ထွဲဒၣ်လၢပှၤကမျၢၢ်နီၤ. အဃိသတးန့ၣ် ခဲအံၤန့ၣ် ယထံၣ်ဝဲဒၣ်လၢနီၤ Delta News Agency နီၤ, အဝဲန့ၣ်ထံထၣ်စွ့တၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢနီၤ Irrawaddy အဝဲန့ၣ် တိုင်းဝန်ကြီးချုပ်ဟောင်းနီၤ မၣ်ကၠီနံၤဒၣ်ဝဲနီၤ အဝဲ ဟ့ၣ်ဝဲဒၣ်တၢ်ကတိၤအၢၣ်လီၤလၢအဝဲန့ၣ် ပှၤကမျၢၢ်အဂီၢ် ဇန်နဝါရီလ 30 ရက်နေ့မှာ ဖွားမြင်ခဲ့ပါတယ်ကွာ။ အခုဆို အဝဲအိၣ်ဖျဲၣ်လၢ January အသီ 30 နီၤ, သးပှၢ်ဖးဒိၣ်ညါလံန့ၣ်နီၤ, အဝဲန့ၣ် သးဆူၣ်ပၢၢ်ဆၢဒၣ်လံ 2022 ခု ဇန်နဝါရီလ 30 ရက်ဆိုတော့ 80 တင်းတင်း ပြည့်သွားပြီလို့ ဒီကနေ့ဆိုရင် 80 ပြည့်ပြီး တရက် စွန်းလာတဲ့အချိန် ရောက်လာပြီ။ အဝဲသးနံၣ်ပှဲၤဒီး 81 သီ, အနံၣ် 81 သီ။ ဒါကိုပြောချင်တာက လူမှုဘဝဆိုင်ရာ ပညာဂုဏ် သိမ်စည်းစိမ် အဆင့်အတန်း ဒါတွေကို ရောင့်ရဲတဲ့ ကျေနပ်ရောင့်ရဲတဲ့ တနေရာထဲမှာ ရပ်တန့်ထားရတယ်။ ဒါပေမဲ့ ငါရဲ့အသက်ကိုတော့ ဘယ်သူ့အသက်ဖြစ်ဖြစ် ရပ်တန့်ထားလို့မရဘူး။ ဆက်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  သွားနေမှာပဲ။ ဒီတော့ ရပ်တန့်ထားလို့မရတဲ့ ဒီအသက်တာမှာ အသက်ရှင်နေတုန်း တန်ဖိုးရှိအောင် လုပ်ကိုင်ဆောင်ရွက်သွားဖို့၊ လူသားတွေအတွက် လုပ်ကိုင်ဆောင်ရွက်သွားဖို့၊ နိုင်ငံအတွက် လုပ်ကိုင်ဆောင်ရွက်သွားဖို့က သိပ်အရေးကြီးတယ်ကွာ သားကြီး။ ဒါကြောင့်မလို့ ဒီးအဝဲတဲဒၣ်နီၤ, တၢ်လၢတၢ်ထူးတၢ်တီၤသ့ၣ်မ့ၢ်ဂ့ၤ ကျိၣ်စ့မ့ၢ်တၢ်သ့ၣ်တဖၣ်န့ၣ် နပတုာ်သ့နီၤ, ဘၣ်ဆၣ်ဒီးတၢ်လၢနသးသမူန့ၣ် နပတုာ်တသ့ဘၣ်. အဲၣ်ဒိးစံးဒၣ်န့ၣ် ကိးနံၤဒဲးန့ၣ် နသးပှၢ်ထီၣ်လီၤမ့ၢ်ဧါနီၤ. လၢတၢ်န့ၣ်အဃိန့ၣ် ဖဲလၢနအိၣ်မူအခါန့ၣ်နီၤ ကမၤတၢ်လၢထံကီၢ်အဂီၢ် အခု ငါ ကျန်တဲ့ 80 ပြည့်ပြီးလို့ တရက်စွန်းလာတဲ့နေ့ကနေစပြီးတော့ ကျန်တဲ့အစိတ်အပိုင်းမှာ ငါ့ဘဝနဲ့ ငါ့အသက်တာကို ငါ့ကိုရွေးကောက်ထားတဲ့ ငါ့ကိုမဲပေးထားတဲ့ ပြည်သူလူထုတွေအတွက်ရော နိုင်ငံတစ်နိုင်ငံလုံးအတွက်ရော ငါပေးဆပ်ဖို့ အားလုံးကို ဘယ်လိုပြောမလဲ ပြည်သူလူထုလက်ဝယ်ကို ငါ့ဘဝနဲ့ ငါ့အသက်ကို အပ်နှံလိုက်ပါတယ်ကွာနော်။ ဒါကို ကျန်းကျန်းမာမာနဲ့ လုပ်နိုင်အောင်ဆိုရင်တော့ ငါ့ရဲ့ယုံကြည်ချက် ယုံကြည်ခြင်းအားဖြင့် ရဲရင့်ပြီးတော့ ဘုရားသခင်၌ အပ်နှံပြီးတော့ ငါလုပ်သွားမယ်ဆိုတာ ငါ မင်းတို့ကို ကတိပေးပါတယ်ကွာ။ အဝဲအၢၣ်လီၤဝဲဒၣ်လၢနီၤ သးသမူလၢအအိၣ်တ့ၢ်ဒံးဘၣ် အိၣ်တ့ၢ်ဒ်န့ၣ်နီၤ အဝဲကဟ့ၣ်လီၤဝဲဒၣ်လၢနီၤ ပှၤကမျၢၢ်ခဲလၢာ်အဂီၢ်နီၤ လၢတၢ်နာ်ဝဲဒၣ်ကစၢ်ယွၤအပူၤနီၤ အဝဲအၢၣ်လီၤဝဲဒၣ်သးဒ်န့ၣ်နီၤ. အဃိသတးန့ၣ် မၢ်ကၠီနံၤဝဲအံၤ အသးနံၣ်အိၣ် 80 လံနီၤ ဘၣ်ဆၣ်ဒီးနီၤ တတ့စၢ်လီၤဒံးအသးလၢတၢ်ထီဒါဝဲဒၣ်ပယီၤသုးမီၤစိရိၤဘၣ်နီၤ. အဃိသတးန့ၣ် ပဝဲသ့ၣ်တဖၣ်ဒ်နီၤ ပဖျိးထီၣ်ခဲအံၤလီၤန့ၣ် ပတ့စၢ်လီၤသးလီၤတအိၣ်နီတစဲးဘၣ်နီၤ. ဒီးအဝဲန့ၣ်ကပာ်ဖျါထီၣ်ဝဲဒၣ်သု ဆူညါတခါန့ၣ်နီၤ ခဲခဲအံၤန့ၣ် လၢ မြဝတီ ကီၢ်ဆၢနီၤ မြဝတီ ကီၢ်ဆၢဒီးလၢယိၤကီၢ်ဆၢဖဲန့ၣ်န့ၣ်နီၤ တၢ်စိာ်ဆှၢဝဲဒၣ် ဘူးခ့ချံသ့ၣ်တဖၣ်န့ၣ်နီၤ တၢ်ဟ့ၣ်ဝဲဒၣ်နီၤ အဝဲန့ၣ် free tax မး တၢ်တထၢဝဲဒၣ်တၢ်ခိတၢ်သွဲဘၣ်နီၤ. ဒီးညီနုၢ်န့ၣ်နီၤ လၢလါ February နီၤ 1 သီ စးထီၣ်လၢ 1 သီန့ၣ်နီၤ တၢ်ဖိတၢ်လံၤလၢအမ့ၢ်ဝဲဒၣ်နီၤ ပြောင်းဆန် နီၤ စံးတၢ်န့ၣ် ဘူးခ့ချံသ့ၣ်တဖၣ်န့ၣ်နီၤ တၢ်ဆှၢဃီၤဝဲဒၣ်လၢ အဝဲန့ၣ် ယိၤကီၢ်န့ၣ်နီၤ စးထီၣ်ဝဲဒၣ်လၢ February 1 သီတုၤလၢလါ August 31 သီန့ၣ်နီၤ အဝဲသ့ၣ်ဟ့ၣ်ဝဲဒၣ် tax free နီၤ. အဃိသတးန့ၣ်တဲဒၣ်လၢနီၤ တနံၤညါအံၤဒၣ်ဝဲန့ၣ် သိလ့ၣ်လၢအခိၣ်လၢအကယၤဒၣ်ဝဲလၢအတီဝဲဒၣ် ဘူးခ့ချံဒၣ်ဝဲန့ၣ်နီၤ လဲၤဃီၤဝဲဒၣ်လၢယိၤကီၢ်တပၤနီၤ ကိးဘျီကိးဘျီန့ၣ်နီၤ သိလ့ၣ်အခိၣ်န့ၣ်လီၤထီၣ်ဘးလၢ 300 ဘျဲၣ်ညါ ဘၣ်ဆၣ်ဒီးနီၤ လၢတၢ်ဂ့ၢ်အါမံၤအဖီခိၣ်န့ၣ်နီၤ တနံၤညါအံၤအီၤဒ်န့ၣ် သိလ့ၣ်အခိၣ် 100 လီၤနီၤ. မ့ၢ်တုၤဝဲဒၣ်လၢ July လၢနံၣ်ပၤအီၤဒ်န့ၣ်နီၤ တၢ်ခိတၢ်သွဲန့ၣ် ပှၤဃ့အဝဲသ့ၣ်အမျးကယၤ 70 ဘျဲၣ်ညါနီၤ ဖးအါညါနီၤ. ဘၣ်မနုၤဃိလဲၣ် တုၤလၢဖဲန့ၣ်ဆၢကတီၢ်အီၤဒ်န့ၣ် ယိၤကီၢ်ပူၤအီၤဒ်န့ၣ် ယိၤကီၢ်သ့ၣ်တဖၣ်အဝဲသ့ၣ်မၤဝဲဒၣ်ဘူးခ့သ့ၣ်ဒီးဆါဝဲဒၣ်အဆၢကတီၢ်အဃိသတးန့ၣ် ပကတဲတၢ်လဲၣ်နီၤ ညီနုၢ်န့ၣ် တၢ်ခိတၢ်သွဲသ့ၣ်ပှၤမၤအါထီၣ်န့ၣ် အဲၣ်ဒိးစံးတၢ်န့ၣ် ကမၤစှၤလီၤဝဲဒၣ်ပှၤဆှၢနုာ်တၢ်ဖိတၢ်လံၤမ့ၢ်နီၤ အဲၣ်ဒိးဝဲဒၣ်လၢပှၤပှ့ၤလၢထံလီၢ်ကီၢ်ပူၤနီၤ အဃိသတးန့ၣ် မၤအါထီၣ်ဝဲဒၣ်တၢ်ခိတၢ်သွဲလၢတၢ်ဖိတၢ်လံၤလၢအဟဲဝဲဒၣ်လၢ အဝဲန့ၣ် ထံကီၢ်အဂၤမ့ၢ်နီၤ ဒ်န့ၣ်အသိးလီၤ တၢ်ဝဲအံၤန့ၣ် ထံကီၢ်ကိးဘ့ၣ်ဒဲးမၤဝဲလီၤနီၤ ဒိဒ်သိးလၢ တရူးကီၢ်မ့ၢ်ဂ့ၤ ကီၢ်အမဲရကၤသ့ၣ်မ့ၢ်ဂ့ၤန့ၣ်နီၤ တၢ်ဖိတၢ်လံၤလၢ အဟဲလၢထံကီၢ်ဂၤန့ၣ် ဃ့ဝဲဒၣ်တၢ်ခိတၢ်သွဲအါဒိၣ်တစဲး ဒ်သိးပှၤတီကစှၤလီၤ, ဒီးပှၤကဟ့ၣ်ဂံၢ်ဟ့ၣ်ဘါအါလၢတၢ်ဖိတၢ်လံၤလၢအဟးထီၣ်လၢထံလီၢ်ကီၢ်ပူၤဒ်န့ၣ်မး. ဒီးဆူညါတခါန့ၣ်နီၤ ကပာ်ဖျါထီၣ်န့ၢ်ဝဲဒၣ်သုနီၤ လၢပူၤတၢ်အိၣ်န့ၣ်နီၤ ပယီၤသုးအစခါတဝဲန့ၣ် KA ဒီး PDF သ့ၣ်တဖၣ်န့ၣ်နီၤ နုာ်လီၤမၤန့ၢ်ဝဲဒၣ်နီၤ နုာ်လီၤသိမ်းပိုက်ဝဲဒၣ်နီၤ. အဃိသတးန့ၣ် ပဘၣ်ကနၣ်ဝဲဒၣ်တၢ်ကစီၣ်ခဲလၢာ်ခဲဆ့ ဒ်သိးပကနၢ်ဟူဘၣ်ဝဲဒၣ်လၢနီၤ ပယီၤသုးမီၤစိရိၤဝဲအံၤကလီၤပှီၢ်န့ၣ် ဘူးထီၣ်လံနီၤ တမ့ၢ်ထဲလၢကညီကီၢ်စဲၣ်ပူၤဘၣ်နီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကဆ့ကီၢ်စဲၣ်ပူၤတၢ်အိၣ်ဝ့ၢ်ဖဲန့ၣ်န့ၣ်နီၤ ပယီၤသုးအစခါတဝဲန့ၣ်နီၤ အဝဲန့ၣ်ကဆ့ တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဒၣ် KIA ဒီး PDF လၢအမ့ၢ်ဒၣ်ပူၤတၢ်အိၣ် PDF ပူၤတၢ်အိၣ် PDF သ့ၣ်တဖၣ်နုာ်လီၤဒုးဝဲဒၣ်နီၤ အိၣ်ဝဲဒၣ်လၢပူၤတၢ်အိၣ်ဒီး စွန်ပရာပွန် ဝ့ၢ်အဘၢၣ်စၢၤဖဲန့ၣ်နီၤ စွန်ပယၤသဝီခီၣ်ထံးဖဲန့ၣ်နီၤ ဒီးနုာ်လီၤဝဲဒၣ်လၢ February 1 သီ ဂီၤခီနၣ်ရံၣ် 10 ဖဲန့ၣ်နီၤ လဲၤဒုးန့ၢ်ဝဲဒၣ်နီၤ အဝဲန့ၣ်သုးခိၣ်ကျၢၢ်နီၤ နီၢ်ဘူၣ်ပာ်ဖျါထီၣ်ဝဲဒၣ်တၢ်ကစီၣ်ဝဲအံၤနီၤ ဒီးလၢတၢ်ဒုးကဲထီၣ်န့ၣ်နီၤ အဝဲသ့ၣ်သိမ်းန့ၢ်ဝဲဒၣ် မၤန့ၢ်ဝဲဒၣ်နီၤ ဒီးခံတခါဒ်န့ၣ်နီၤ လၢပယီၤသုးတဖၣ်န့ၣ် အဟးစံၣ်ဖျိးထီၣ်ကွံာ်အိၣ်နီၤ ဒီးအဝဲန့ၣ် အဒွဲၣ်အူထီၣ်ဝဲဒၣ်ပှၤဟံၣ်ပှၤဃီသ့ၣ်မတၤသ့ၣ်အီၤဒ်န့ၣ် အိၣ်ဝဲဒၣ်နီၤ ဒီးအဝဲသ့ၣ်န့ၣ်နီၤ လၢဂီၤခီနၣ်ရံၣ် 11 ခီဖဲန့ၣ်နီၤ နုာ်လီၤခးဝဲဒၣ်န့ၣ်နီၤ အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်တၢ်ဖိတၢ်လံၤတနီၤနီၤ ဒီးလၢလါအဝဲန့ၣ် January 9 သီဖဲန့ၣ်စ့ၢ်ကီးနီၤ လၢစွန်ပရာပွန်ဝ့ၢ်ဒီး စွန်ပယၤသဝီခီၣ်ထံးဖဲန့ၣ်စ့ၢ်ကီး ပယီၤသုးဟဲထီၣ်ဝဲန့ၣ် အဝဲသ့ၣ်ခိးခးစ့ၢ်ကီးဝဲဒၣ်နီၤ ဒီးမၤန့ၢ်ဝဲဒၣ်စွန်ပယၤစခါဝဲန့ၣ်စ့ၢ်ကီးနီၤ အဃိသတးန့ၣ်နီၤ လၢ KIA တပၤန့ၣ်နီၤ အဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ်ပယီၤသုးစခါဒီဒူၣ် ဒ်န့ၣ်အသိးပနၢ်ဟူဘၣ်လီၤ မၤကၢၣ်တနံၤတၢ်ကစီၣ်န့ၣ် လၢဖၣ်ပူၤန့ၣ် ပယီၤသုးသ့ၣ်တဖၣ် အတၢ်ပၢတၢ်ပြးန့ၣ်နီၤ အလဲၤတရံးသးန့ၣ်လီၤ အမျးကယၤ 10 လီၤ. တယံာ်ဘၣ်န့ၣ် ပကနီၣ်စံၣ်ထီၣ်ကွံာ်ဝဲဒၣ်ပှၤသ့ၣ်တဖၣ်လၢပဟီၣ်ခိၣ်ဂီၤပူၤခဲလၢာ်ခဲဆ့ ဘျီဒ်န့ၣ် ပကသူၣ်ထီၣ်က့ၤဝဲဒၣ်နီၤ ပကစၢ်အထံကီၢ်ဒၣ်ဝဲန့ၣ် အဝဲန့ၣ် ကမ့ၢ်ဒၣ်တၢ်လၢအကဲထီၣ်သပှၢ်န့ၣ်နီၤ ယနာ်ဝဲဒၣ်နီၤ. ဒီးခဲအံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ မၤအၢမၤနးတၢ်တကတၢၢ်လီၤနီတဘျီဘၣ်နီၤ. ဘၣ်ဆၣ်ဒီးနီၤ မုၢ်ကၢၢ်လီၤန့ၣ်နီၤ ယကွၢ်ဝဲဒၣ် Russia အစီၤပၤ Nicolas အစိၤကတၢၢ်ဝဲဒၣ်အဂ့ၢ်နီၤ ယကွၢ်ဝဲဒၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်ဒ်သိးပယီၤသုးမီၤစိရိၤလီၤ. မၢဆူၣ်မၢစိဝဲဒၣ်ပှၤကမျၢၢ်သ့ၣ်တဖၣ်နီၤ တခဲဝဲဒၣ်ပှၤကမျၢၢ်ဘၣ်နီၤ နုာ်လီၤဝဲဒၣ်လၢတၢ်ဒုးဖဲန့ၣ် အဝဲသ့ၣ်ဒုးလိာ်သးလၢ Japan နီၤ ဘျီဒ်န့ၣ် မၤဝဲဒၣ်တၢ်အၢတၢ်သီကလုာ်ကလုာ်လၢပှၤကမျၢၢ်အဖီခိၣ်နီၤ ပှၤကမျၢၢ်သ့ၣ်တဖၣ်သးဝံၤလီၤဒိ ဘၣ်ဆၣ်ဒီးနီၤ ကမျၢၢ်သ့ၣ်တဖၣ်န့ၣ် protest protest ထီဒါဝဲသ့ၣ် ထီဒါဝဲသ့ၣ်နီၤ ခးသံညါဝဲပှၤကမျၢၢ်န့ၣ် သံညါလၢ အဝဲန့ၣ် ကျဲမုၢ်ခိၣ်ဖီခိၣ်ယၤ ဂီၤမုၢ်ဂီၤပၤလီၤ. ဘၣ်ဆၣ်ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ တပတုာ်ဘၣ်နီၤ သံဒီဒူၣ်နာ်က့န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ အသးတဟီၣ်တလီၤစၢ်ဘၣ်နီၤ ခီဆၢဝဲဒၣ်နီၤ အဝဲန့ၣ် ဆန္ဒပြဝဲဒၣ်နီၤ အဝဲန့ၣ် Nicolas စီၤပၤအစိၤဝဲအံၤနီၤ တုၤလၢနီၤ အဝဲန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် လၢခံန့ၣ် က့ၤပီဒီးအီၤနီၤ က့ၤမၤသကိးက့ၤတၢ်ဒီးပှၤကမျၢၢ် ဘျီဒ်န့ၣ် ထီဒါက့ၤဒၣ် Nicolas စီၤပၤဝဲအံၤ တုၤလၢအဝဲသ့ၣ်တဖၣ်န့ၣ်နီၤ တၢ် abdicate ဝဲအီၤနီၤ စံးတၢ်န့ၣ် တၢ်ထုးလီၤကွံာ်အီၤနီၤ ပှၤလဲၤပာ်အီၤလၢဟံၣ်လၢခိခိၣ် ပှၤလၢ်ကျါ ပှၤဒူဃာ်အီၤနီၤ လၢခံန့ၣ် ပှၤမၤသံအဝဲသ့ၣ်နီၤ ယအဲၣ်ဒိးစံးတၢ်န့ၣ်နီၤ ပသးတဟီၣ်မ့ၢ်တလီၤစၢ်ဘၣ်န့ၣ်နီၤ တၢ်လၢတၢ်အၢတၢ်သီန့ၣ် ပမၤအီၤန့ၣ်လီၤ. အဃိသတးန့ၣ် အဝဲဒုးသ့ၣ်နီၣ်ထီၣ်သးယၤလၢကီၢ်ပယီၤခဲအံၤန့ၣ် နကွၢ်စးနီၤ လၢတနံၣ်တီၢ်ပူၤန့ၣ်နီၤ ပယီၤသုးတဝဲမၤသံဝဲဒၣ်ပှၤကမျၢၢ်လၢကီၢ်ပယီၤန့ၣ်နီၤ ဆံးအါလဲၣ်နီၤ အဝဲန့ၣ်ဘူးထီၣ်လၢ 2000 ညါနီၤ ခဲအံၤန့ၣ် ကီၢ်ပယီၤဖိသ့ၣ်တဖၣ်ပတုာ်ဝဲလံဧါ တပတုာ်ဝဲဒံးဘၣ်နီၤ အဝဲအံၤန့ၣ်မ့ၢ်တၢ်ဆၢကတီၢ်အဂ့ၤဘၣ်နီၤ လၢကၠိကၠိဃၣ်ဃၣ်နီၤ ပဒုးပယီၤတဖုလီၤနီၤ ပှၤတကနၣ်ဃုာ်ပှၤနီတဖုဘၣ် ခဲအံၤန့ၣ် ပှၤကိးဂၤဒဲးသ့ၣ်ညါဝဲဒၣ်လၢပယီၤသုးမီၤစိရိၤဝဲအံၤန့ၣ်နီၤ ပအိၣ်မူဒီးတသ့ဘၣ် အဝဲသ့ၣ်တဖၣ်အိၣ်မူတသ့ဘၣ် တၢ်ကဘၣ်မၤသံကွံာ်အီၤခဲလၢာ်ခဲဆ့လီၤန့ၣ် ပှၤကိးဂၤဒဲးသ့ၣ်ညါဝဲလံ အဃိသတးန့ၣ် PDF သ့ၣ်တဖၣ်နီၤ ဒုးဝဲနီၤ ဒီးပှၤလၢအဝဲန့ၣ် ကလုာ်ဒူၣ်သ့ၣ်တဖၣ်ဒုးဝဲနီၤ လၢတၢ်ဆၢကတီၢ်ခဲအံၤန့ၣ်နီၤ ပကဘၣ် အဝဲန့ၣ်ထိၣ်ဃူထိၣ်ဖိးထီၣ်သးနီၤ တဆးထီၣ်လိာ်သးသးတဟီၣ်မးနီၤ ဒီးဖဲလၢပတဲဒၣ်ခဲဆၢကတီၢ်န့ၣ်နီၤ ပယီၤသုးသ့ၣ်တဖၣ်စဲးမၤဒံးဝဲတၢ်အၢတၢ်သီသ့ၣ်တဖၣ်လီၤနီၤ လၢ စစ်ကိုင်းတိုင်း ကနီမြို့နယ် ဖဲန့ၣ်န့ၣ်နီၤ လၢက့စးပၠးသဝီဖဲန့ၣ် ပယီၤသုးလၢအပာ်လီၤဝဲဒၣ်အလီၢ်ဖဲန့ၣ်န့ၣ်နီၤ လၢလါ February 1 သီနံၤန့ၣ် ကျီသံဝဲဒၣ်ပှၤသးနံၣ် 25 နံၣ်တဂၤနီၤ လၢအမံၤမ့ၢ်ဒၣ် ကိးစ့ၣ်ပၣ်နီၤ ပှၤကိးလၢ ကိးဆၣ်သးအ့နီၤ ကျီဝဲဒၣ်အကိၣ်နီၤ မ့ၢ်ဝံၤန့ၣ်နီၤ ကွံာ်လီၤဝဲဒၣ်လၢနီၤ ချင်းတွင်းထံကျိပူၤနီၤ ပယီၤသုးသ့ၣ်တဖၣ်န့ၣ်နီၤ လၢအဝဲန့ၣ် က့စးပၠးသဝီဖဲန့ၣ်န့ၣ်နီၤ အဝဲသ့ၣ်ဖီၣ်စ့ၢ်ကီးဝဲဒၣ် ပှၤသဝီဖိနွံဂၤလၢ လါ January 31 သီဖဲန့ၣ်စ့ၢ်ကီးနီၤ. လီၤဒ်န့ၣ်နီၤ လၢ လါ February ထီၣ် 1 သီန့ၣ်နီၤ ပှၤထံၣ်က့ၤဝဲဒၣ်ပှၤသ့ၣ်တဖၣ်စိာ်လၢထံကျိပူၤနီၤ. အဃိန့ၣ် အဝဲသ့ၣ်တဖၣ်နီၤ မၤသံမၤဝီတၢ်ဒီဒူၣ် ဘၣ်ဆၣ်ဒီးလၢ စကဲဖဲန့ၣ်န့ၣ် ပှၤသ့ၣ်တဖၣ်န့ၣ်နီၤ တသ့စၢ်လီၤအဂံၢ်ဘါနီတစဲးဘၣ်နီၤ. အပူၤကွံာ်တသီခံသီလၢ ပယီၤသုးဟံးန့ၢ်တၢ်စိကမီၤပှဲၤထီၣ်ဝဲဒၣ်တနံၣ်န့ၣ် ပှၤ protest အကျါန့ၣ် ဖိသၣ်လၢစကဲတဂၤန့ၣ် ကၠီဃာ်ဝဲဒၣ် symbol တဘ့ၣ်တဲဒၣ်ဒ်လဲၣ်, တၢ်လၢစကဲကီၢ်စဲၣ် စကဲအဝဲန့ၣ်ကီၢ်ရ့ၣ်န့ၣ် မ့ၢ်ဝဲဒၣ် ပယီၤသုးအသွၣ်ခိၣ်လီၤနီၤ. အဃိသတးန့ၣ် ပှၤကမျၢၢ်သ့ၣ်တဖၣ်နီၤ မ့ၢ်တူၢ်ဘၣ်ဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ် အဝဲသ့ၣ်သ့ၣ်ညါဝဲဒၣ်နီၤ တစိၤညါအံၤန့ၣ် ပကဘၣ်ဒုးဝဲဒၣ် ပယီၤသုးမီၤစိရိၤဝဲအံၤန့ၣ်နီၤ တုၤလၢအလီၤပှီၢ်လီၤနီၤ. မ့ၢ်တလီၤပှီၢ်ဘၣ်ဒ်နီၤ တညီဘၣ်နီၤ. မ့ၢ်တလီၤပှီၢ်ဘၣ်ဒ်န့ၣ် ပတၢ်အိၣ်မူန့ၣ်နီၤ ကမၤဝဲဒၣ်သးဒ်အံၤလီၤမ့ၢ်နီၤ. Okay ဒီးအဝဲန့ၣ်လၢခံကတၢၢ်တခါန့ၣ် ယကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါန့ၣ် ကပျးန့ၣ် ဖံသးပှၢ်ဒီးဖုသးပှၢ်တိၢ်အီၣ်ဂီၢ် မ့ၢ်တိၢ်ပံၤတခါဒ်မတၤမးအီၣ်ဒၣ်တဘဲလၢၤဘၣ် အထံၣ်လီၤလၢတၢ်ချၢနီၤ. ဒီးကတဲပျးသုအဝဲန့ၣ် ပှၤအံၣ်စရ့လးခွါတဂၤလၢ အလံၣ်အီၣ်လီအီၣ်ဝဲဒၣ်ပှၤစ့လၢအကကွဲၢ်ညါ ဟးပာ်တီပှၤပိာ်မုၣ်နီၤ, ဘျီဒ်န့ၣ် လံၣ်အီၣ်လီအီၣ်ပှၤစ့မ့ၢ်နီၤ. အဃိသတးန့ၣ် ခ့စါဒိၣ်မးခဲအံၤန့ၣ် အဃိသတးန့ၣ် ပကအိၣ်ခိးဒိကနၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe လၢ Daily Karen News Channel ဖီလာ်မ့ၢ်နီၤ. မ့ၢ်မိၣ်သးနံၤန့ၣ် အိၣ်ခိးဒိကနၣ်ဝဲဒၣ် ဆူညါတခါနီၤ.